တၢ်ဘျုးဒိၣ်မးလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢ ပသရၣ်ဒိၣ်ဒဲရၢ ဒီးပှၤလၢကတိၤကျိာ်ထံနံၤပှၤန့ၣ် မ့ၢ်ယကၠီတၢ်မုဆိန့ၣ်လီၤ. I bring you greetings this day from the First Baptist Church of Clarksville. ယဆိၣ်န့ၢ်သုတၢ်ဆၢဂ့ၤဆၢဝါတနံၤညါအံၤလၢ အဝဲ First Baptist Church လၢ Clarksville န့ၣ်လီၤ. It has been our joy to share with you in the blessings of God. မ့ၢ်တၢ်သးခုဒိၣ်မးလၢပ share သကိးလိာ်သးအဝဲန့ၣ်လၢ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအပူၤ. We thank God for our every remembrance of you. ပစံးဘျုးကစၢ်ယွၤဒိၣ်မးလၢပတၢ်သ့ၣ်နီၣ်ဘၣ်ဃးဒီးသုတဘျီလၢ်လၢ် ဖဲတတီၤဂ့ၤတတီၤဂ့ၤန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. And as I shared with our church this morning about this occasion to celebrate, they were very excited for the Karen church. တနံၤညါအံၤလၢတၢ်အိၣ်ဖှိၣ်ပူၤနာ်က့ ဖဲလၢတၢ်ဟ့ၣ်တၢ်ကစီၣ်ခါတၢ် အဝဲတဲပၠးတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်ဃးလၢတၢ်ဂ့ၢ်ဝဲအံၤမ့ၢ်နီၤ အဝဲသ့ၣ်နာ်က့ သူၣ်ကိၢ်သးဝးဒိၣ်မး သူၣ်ကိၢ်သးဝးဃုာ်ဒီးပှၤန့ၣ်လီၤ. And today, let me express a great gratitude for those in our community here, the Karen community, who are older, who have sacrificed much, who have been faithful to lead and to help the Karen people to be at this place today. တနံၤညါအံၤ တၢ်ပာ်ဖျါထီၣ်သးတၢ်စံးဘျုး တၢ်သူၣ်ကိၢ်သးဝးတၢ်စံးဘျုးလၢ လီၤဆီဒၣ်တၢ်လၢအဝဲပသဝီဖိဖဲအံၤ ဒီးပတၢ်အိၣ်ဖှိၣ်ဖိဖဲအံၤ ဒီးပှၤလၢအဘၣ်မူဘၣ်ဒါ ပှၤလၢအဆှၢအဝဲတၢ်အိၣ်ဖှိၣ်ဖိသ့ၣ်တဖၣ် လၢအဝဲ ဟံးလီၤလၢပတုာ်တၢ်ဆၢကတီၢ်ဒ်အံၤန့ၣ်လီၤ. And I want to express an appreciation to those who have young families and to the young people here today. တၢ်အဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီး အဝဲ ပှၤလၢအအိၣ်ဒီး ပှၤသးစၢ်ဖိသ့ၣ်တဖၣ် တကီၢ်ဃီဒီးပှၤလၢအအိၣ်ဒီးအဖိမုၣ်ဖိခွါလၢအဆံးသ့ၣ်တဖၣ်စ့ၢ်ကီးန့ၣ်လီၤ. And we pray that you might realize the freedom and hope in our country that will enable you to be all that God intends you to be. တၢ်ဆၢဂ့ၤဆၢဝါဘၣ်ပှၤခိၣ်မုၢ်ကၢၢ်လၢပှၤသးစၢ်ဖိတဖၣ်လၢ ဒ်သိးကပလၢၢ်ဘၣ်ဝဲဒၣ် တၢ်သဘျ့ဒီးတၢ်မုၢ်လၢ်လၢပဒိးန့ၢ်ဘၣ်လၢထံကီၢ်ဝဲအံၤ ဒ်သိးလၢ ကစၢ်ယွၤ အဲၣ်ဒိးလၢသုကမ့ၢ်တၢ်အသိးန့ၣ် သုကမ့ၢ်လၢလၢပှဲၤပှဲၤအဂီၢ်န့ၣ်လီၤ. My wife, Miss Bridges, knows many of you as her students, and I know that she loves you and appreciates the accomplishments that so many of you have made. အဝဲယမါ အဝဲမ့ၢ်ဝဲဒၣ် Bridges နီၤ လၢအဝဲန့ၣ် Bridges လၢအဝဲမၤသကိးတၢ်ဒီးပှၤအန့ၣ်မး ပှၤကၠိဖိသ့ၣ်တဖၣ်န့ၣ် သ့ၣ်ညါသုဒီဒူၣ်ညါနီၤ ဒီးအဝဲသူၣ်ခုသးခုဒီးသူၣ်ကိၢ်သးဝးဒီး သးခုစ့ၢ်ကီးလၢသုခါဆူညါအဂီၢ်စ့ၢ်ကီးနီၤ လီၤဆီဒၣ်လၢသးစၢ်ဖိသ့ၣ်တဖၣ်န့ၣ်လီၤ. Today, as we come to this occasion to celebrate what God has done to help the church to pay off the debt, the facilities that you enjoy here. တနံၤညါအံၤလၢပပာ်ဖှိၣ်သကိးပသးဒီးပမၤလၤကပီၤဒီးပစံးဘျုးကစၢ်ယွၤလၢ ခီပညီ ကမၣ်လၢတၢ်အိၣ်ဖှိၣ်အတၢ်သူၣ်ထီၣ်ဝဲအံၤန့ၣ် ခီပညီပမၤတူၢ်ဒံးန့ၣ် မ့ၢ်တၢ် ခီပညီတၢ်သူၣ်ခုသးခုဒီးသူၣ်ကိၢ်သးဝးတၢ် ပ celebrate ဝဲဒၣ်မုၢ်နံၤဝဲအံၤမးလၢတၢ်ဆၢကတီၢ်ဝဲအံၤ. Today, I want us to look at God's design for the church from the book of Acts, chapter 2. တနံၤညါအံၤန့ၣ် ပကကွၢ်သကိးဘၣ်ဃးလၢတၢ်ဂ့ၢ်ဝဲလၢ လၢလံာ်စီဆှံပူၤလၢလံာ်မၤတၢ်အဆၢဒိၣ် 2 လၢခီပညီကစၢ်ယွၤအတၢ်တိာ်ကျဲၤလၢတၢ်အိၣ်ဖှိၣ်အဂီၢ်နီၤ. And today, we are glad for how the church has followed God's design. တနံၤညါအံၤပသးခုဒိၣ်မး ခီဖျိလၢ တၢ်အိၣ်ဖှိၣ်သ့ၣ်ဖိဝဲအံၤနီၤ ခီပညီ ပိာ်ဝဲဒၣ် ပိာ်ထွဲဝဲဒၣ် ကစၢ်ယွၤအတၢ်တိာ်ကျဲၤအခံ ဒ်သိးလၢလံာ်စီဆှံအပူၤအသိး. And I issue a challenge to each person and to the church to continue to follow God's design. တကတီၢ်ဃီစ့ၢ်ကီး တၢ်အဲၣ်ဒိးဆၢဂ့ၤဆၢဝါဒီး အဲၣ်ဒိးဟ့ၣ်ပဝဲတဂၤတဂၤစုာ်စုာ်န့ၣ်ဂ့ၤ, တၢ်အိၣ်ဖှိၣ်ဖိမ့ၢ်လၢတၢ်တာ်တၢ်ဒီးပှၤလၢပကဆူမဲာ်ညါကဆဲးလဲၤဒ်သိးလၢကစၢ်ယွၤအတၢ်တိာ်ကျဲၤအိၣ်ပာ်အသိး. The designs are important. This building, your other building, someone designed them. Someone thought about what should be where and how things should be constructed. တၢ်လၢဒ်သိးတၢ်တိာ်ကျဲၤတခါတခါန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး, ပကတဲလၢကဝါကျိာ်န့ၣ် ရှဲဒိၣ်စ့ၢ်နီၤ, ပှၤ design တၢ်န့ၣ်မ့ၢ်နီၤ, အဝဲ တိာ်ကျဲၤလီၤဝဲကဘၣ်မ့ၢ်တၢ်ဒ်ဒ် ဒ်သိး design လၢ တၢ်သူၣ်ထီၣ်န့ၣ် ကဘၣ်မ့ၢ်အိၣ်ကိးနံၤတၢ်တဖျဲလၢန့ၣ် အဝဲအရ့ဒိၣ်ဒိၣ်မးနီၤ, အဝဲကစၢ်ယွၤနာ်က့ အဝဲတိာ်ကျဲၤလီၤဝဲဒၣ်လၢ ရဲၣ်ကျဲၤဃာ်ဝဲလၢတၢ်အိၣ်ဖှိၣ်ပူၤန့ၣ် ကကြၢးမ့ၢ်ဒ်လဲၣ်ဒ်လဲၣ်အသိးနီၤ. So someone had a plan, and God has a plan for his people. ကစၢ်ယွၤန့ၣ်အိၣ်ဒီးအတၢ်တိာ်တဖၣ်လၢ ခီပညီ တုၤလၢတၢ်ကမၤတၢ်တခါခါအပူၤန့ၣ် ပှၤတဂၤန့ၣ်အိၣ်ဒီးတၢ်တိာ်အဃိဒီး ကစၢ်ယွၤန့ၣ်နာ်က့န့ၣ်အိၣ်ဒီးတၢ်တိာ်လၢအပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. Yes, yes. အဝဲ ဖဲမုၢ်ကၢန့ၣ် အဝဲ ကလီၤဝါသရၣ်န့ၣ် အဝဲသ့ၣ်မၤဝဲတမံၤမ့ၢ်နီၤ, အဝဲဟ့ၣ်လီၤဝဲဒီး အဝဲသံကွၢ်ဝဲဒၣ်လၢပဖးဒီးလံာ်စီဆှံဝံၤဒံးဧါနီၤ, ဖဲမုၢ်ကၢန့ၣ် ပသးပှၢ်ဖးဒီးဝံၤဒံးနီၤ, လံာ်စီဆှံလၢသရၣ်ကကတဲတၢ်ဘၣ်ဃးန့ၣ်မ့ၢ်, ဖဲမုၢ်ကၢမၤတၢ်အဆၢဒိၣ် 2 အဆၢဖိ 42 တုၤလၢ 47 န့ၣ်လီၤ. In Acts chapter 2, verse 42, we read, first of all, that the believers in Christ, they devoted themselves. ဖဲလၢပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 2 အဆၢဖိ 42 န့ၣ်လီၤ, ပှၤလၢအတူၢ်လိာ် ခီပညီ ပှၤလၢအနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲသ့ၣ် ဟ့ၣ်လီၤတၢ်လၢာ်လၢာ်ဆ့ဆ့လၢကစၢ်ယ့ၣ်ၡူးခရံာ်အဂီၢ်နီၤ. They gave themselves to, they focused on, they had it to be important. အဝဲသ့ၣ် ခီပညီ အတၢ်ပညိၣ်မ့ၢ်ဂ့ၤ, တၢ်တိာ်မ့ၢ်ဂ့ၤ, အနီၢ်ခိနီၢ်တၢ်ခဲလၢာ်န့ၣ် အဝဲဟ့ၣ်လီၤဝဲတၢ်လၢာ်လၢာ်ဆ့ဆ့ဒီး အ focus ဝဲလိၤလိၤလၢကစၢ်ယွၤအဂီၢ်န့ၣ်လီၤ. They first of all devoted themselves to Christ and to be followers of Jesus. တၢ်တမံၤန့ၣ် အဝဲသ့ၣ်န့ၣ် ဟ့ၣ်လီၤအသးလၢာ်လၢာ်ဆ့ဆ့လၢ ခရံာ်အဂီၢ် ဒီးအမ့ၢ်ပှၤပိာ်ကစၢ်ယ့ၣ်ၡူးခရံာ်အခီၣ်လီၢ်သ့ၣ်တဖၣ်. And I invite you, if you have never trusted Christ in your life and asked Him to forgive you of your sins, to do so. တၢ်အဲၣ်ဒိးဟ့ၣ်ဂံၢ်ဘါလၢအဒိ နမ့ၢ်တ ခီပညီ သ့ပျၢ်နသးလၢကစၢ်ယွၤ ကစၢ်ယ့ၣ်ၡူးခရံာ်ဒံးဘၣ်, အဝဲန့ၣ် တၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢခီပညီ ဂုာ်ကျဲးစၢးမၤမ့ၢ်နီၤ. It's a life of true peace, of true joy, of true freedom. မ့ၢ်ဝဲဒၣ် တၢ်အိၣ်မူတခါနမ့ၢ်မၤဘၣ်န့ၣ် နကဒိးန့ၢ်ဘၣ်တၢ်သူၣ်မံသးမံလၢအတီအလိၤနီၤ, ဒီးတၢ်သဘျ့လၢအတီအလိၤလၢကစၢ်ယ့ၣ်ၡူးခရံာ်အပူၤနီၤ. In Acts 2, the believers devoted themselves, first of all, to the teachings. ဖဲပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 2 ဖဲန့ၣ်နီၤ, ပှၤတူၢ်လိာ်က့ၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ် အးလီၤအသးလၢာ်လၢာ်ဆ့ဆ့လၢ ခီပညီကစၢ်ယ့ၣ်ၡူးခရံာ်အတၢ်သိၣ်လိအပူၤနီၤ, တၢ်သိၣ်လိနဲၣ်လံၤ. Your leaders here teach God's word in truth and accuracy, and you should devote yourself to those teachings. တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်နီၤ, အဝဲသိၣ်လိဝဲဒၣ်ဘၣ်ဃးလၢ ကစၢ်ယွၤအကလုၢ်ကထါလီၤတံၢ်လီၤဆဲး တၢ်မ့ၢ်တၢ်တီအသိးန့ၣ်နီၤ, ပဝဲလၢပှၤစူၢ်က့ၤနာ်က့ၤတၢ်ဖိ ပဘၣ်ပိာ်ဝဲဒၣ်တၢ်သိၣ်တၢ်သီအတီအလိၤဝဲခံန့ၣ်လီၤ. They devoted themselves to the fellowship, to relationships together. အဝဲသ့ၣ် ခီပညီ အးလီၤဟ့ၣ်လီၤအသးလၢ တၢ်ဘၣ်ထွဲသကိး relationship မ့ၢ်နီၤ, ဒီးခီပညီတၢ်မၤသကိး တၢ်ဖံးသကိးမၤသကိးအသးန့ၣ်လီၤ. I have been to enough Karen meals to know that you do this very well. တၢ်လဲၤလၢ ပှၤကညီမၤတၢ်ဒီးတၢ်အီၣ်တၢ်အီန့ၣ် တဘျုးတီၢ်ညါနီၤ, တၢ်သ့ၣ်ညါလၢသုမၤသကိးဘၣ်, မ့မ့ၢ်လၢတၢ်ဝဲဒ်သုမၤဝဲဒၣ် လီၤတံၢ်လီၤဆဲးဂ့ၤဂ့ၤဘၣ်ဘၣ်န့ၣ်လီၤ. You enjoy being together. သုသူၣ်ခုသးခု သုသးခုသကိးလၢသု လၢအိၣ်သကိးတပူၤဃီဒီးမၤသကိးတၢ်တပူၤဃီန့ၣ် သုသးထံၣ်ဘၣ်ဝဲန့ၣ်လီၤ. And the scriptures say that they devoted themselves to the breaking of bread. This could be communion or meals together. လၢလံာ်စီဆှံပူၤပာ်ဖျါဝဲဒၣ်လၢ ပှၤတၢ်မၢဖိသ့ၣ်တဖၣ် အဝဲသ့ၣ်စိာ်ဘျဲးဝဲကိၣ်ဒီး အိၣ်သကိးအီသကိးဝဲနီၤ. အဝဲန့ၣ်န့ၣ် ကမ့ၢ်လၢနီၢ်ခိန့ၣ် ဒ်သိးတၢ်အီၣ်သကိးအီသကိးကပာ်စ့ၢ်ကီးဒ်ဒီး တၢ်သ့ၣ်နီၣ်ထီၣ်က့ၤဘူၣ်စီဆှံန့ၣ် ကမ့ၢ်စ့ၢ်ကီးနီၤ. And the scripture says that they devoted themselves to prayer. ဒီးလံာ်စီဆှံပာ်ဖျါစ့ၢ်ကီးဝဲလၢ အဝဲသ့ၣ်ဟ့ၣ်လီၤအးလီၤအသးလၢတၢ်ထုကဖၣ်အပူၤန့ၣ်လီၤ. I'm so encouraged. Your verse, Isaiah 56:7, where God says that my house shall be called a house of prayer for all the nations. မ့ၢ်တၢ်န့ၢ်ဂံၢ်န့ၢ်ဘါဒိၣ်မး ဖဲလၢပကွၢ်လီၤဝဲဒၣ်ပတၢ်အိၣ်ဖှိၣ်အမီထိၣ်န့ၣ်လီၤ. ဝံယၡါယၤ 56 ဆၢဖိ 7 န့ၣ် တဲဝဲဒၣ်လၢ ယဟံၣ်န့ၣ် ကစၢ်ယွၤအတၢ်လုၢ်ဟံၣ်ဝဲနီၤ ကဘၣ်တၢ်ကိးအီၤလၢပှၤကိးကလုာ်ဒဲးအဟံၣ်တၢ်ဘါထုကဖၣ်န့ၣ်နီၤ. And it's so special to me to know that the Karen people are not just concerned about themselves, but that people from every tribe, every nation around the world come to trust Jesus. အဝဲမ့ၢ်တၢ်သးခုတလိၤမး တၢ်ထံၣ်ဒီးတၢ်ဖီလာ်ဘၣ်လၢပှၤကညီဖိသ့ၣ်တဖၣ်နီၤ အဝဲသ့ၣ်ဘၣ်ဃးလၢလံာ်စီဆှံထဲကွၢ်လၢ တမ့ၢ်လၢ ခီပညီကစၢ်ယွၤအဟံၣ် တမ့ၢ်ထဲလၢပှၤကညီတကလုာ်အဂီၢ်ဘၣ်. တမ့ၢ်စ့ၢ်ကီးလၢကလုာ်အဂၤ ဒ်သိး တမ့ၢ်ပှၤကညီတကလုာ်ဘၣ်န့ၣ် အဂီၢ်စ့ၢ်ကီးန့ၣ်လီၤ. This passage in Acts tells not only what the people did, but what happened to them. လံာ်စီဆှံဖဲလၢပဖးဒီးပမုၢ်ကၢၢ်န့ၣ်နီၤ တမ့ၢ်ထဲလၢအဖျါဖဲလၢပှၤစူၢ်က့ၤနာ်က့ၤဒီးဖိသ့ၣ်တဖၣ်မၤဝဲဘၣ်. မ့မ့ၢ်တခီန့ၣ် တၢ်ကဲထီၣ်က့ၤအသးဒ်လဲၣ်စ့ၢ်ကီး ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. The Bible says that there was a great respect for what God was doing, and they were very much overtaken by this. အဝဲသ့ၣ်လံာ်စီဆှံပာ်ဖျါထီၣ်ဝဲလၢ အဝဲသ့ၣ်တဖၣ်ဘၣ်တၢ်ပာ်ကဲအီၤနီၤ လၢခီပညီပှၤထံၣ်ဒီးပှၤပာ်ကဲ ပှၤဒိးန့ၢ်ဘၣ်ဝဲတၢ်ပာ်ကဲလၢ ပှၤအဂုၤအဂၤသ့ၣ်တဖၣ်ဒီး တၢ်ဝဲန့ၣ် ဟံးန့ၢ်တၢ်ပာ်ကဲဝဲဟံးန့ၢ်က့ၤအလီၢ်လၢ ခီပညီလၢတၢ်အိၣ်ဖှိၣ်ပှဲၤအပူၤ. And the Bible says that they experienced unity or oneness or togetherness as they aligned their lives with God and His Word. ဖဲလၢအဝဲသ့ၣ်ခီပညီ အတၢ်မၤထွဲတၢ်လူၤပိာ်ထွဲသ့ၣ်တဖၣ် ဘၣ်ထွဲလိာ်ဃုာ်သးဒီးကစၢ်ယွၤအဂီၢ်န့ၣ် တၢ်ခဲလၢာ်န့ၣ်ပာ်ဖျါသးလၢအိၣ်ဃူအိၣ်ဖိးဒီးအိၣ်ဝဲတပူၤဃီဒိၣ်မးန့ၣ်လီၤ. And the Bible says that they were generous. They shared according to each other's needs. လံာ်စီဆှံပာ်ဖျါစ့ၢ်ကီးလၢအဝဲသ့ၣ်ဝဲဒၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သူၣ် ခီပညီ တၢ်သူၣ်ဂ့ၤသးဝါလၢအဝဲသ့ၣ် ဟ့ၣ်နီၤတၢ်ဆူပှၤလၢအတၢ်တအိၣ်ဘၣ်သ့ၣ်တဖၣ်အအိၣ်န့ၣ်လီၤ. And their generosity was motivated by love. လၢအဝဲသ့ၣ်အတၢ်အဲၣ်တၢ်သးအိၣ်သ့ၣ်တဖၣ်လၢတၢ်ဟ့ၣ်သ့ၣ်တဖၣ်န့ၣ် အခီပညီ ဆီၣ်တံၢ်အခံန့ၣ် ခီဖျိလၢတၢ်အဲၣ်အဃိန့ၣ်လီၤ. And today we celebrate how God has moved in the hearts of the Karen people to be generous in a way that has helped to pay off all that was owed on this building. အဝဲတနံၤညါအံၤန့ၣ် ပမၤလၤကပီၤသကိးပှၤတၢ်အိၣ်ဖှိၣ်ဖိသ့ၣ်တဖၣ် တဂၤစုာ်စုာ်ပှၤသ့ၣ်တဖၣ်လၢ အဝဲသ့ၣ် ကစၢ်ယွၤခီပညီဆီၣ်တံၢ်အခံလၢတၢ်အဲၣ်လၢတၢ်ဟ့ၣ်ဘၣ်ဝဲဒၣ် ဒ်သိးလၢ တၢ်ကမၤလီၤတူာ်က့ၤ သရိာ်အဘူးအလဲသ့ၣ်တဖၣ်န့ၣ်လီၤ. The Bible says that they met together publicly and privately in people's houses. လံာ်စီဆှံပာ်ဖျါထီၣ်ဝဲလၢ အဝဲသ့ၣ်အိၣ်ဖှိၣ်သကိးန့ၣ် အိၣ်ဖှိၣ်သကိးဝဲဒၣ်လၢ ပှၤဂီၢ်မုၢ်ဒီဒူၣ်ညါကျါလၢ ပှၤအါဂၤအမဲာ်ညါအိၣ်စ့ၢ်ကီး တကတီၢ်ဆီဃီအိၣ်သကိးဝဲဒၣ်လၢ ဒ်သိးလၢ privately န့ၣ်လၢ ခီပညီလၢပှၤအါဂၤတထံၣ်ဘၣ်လၢၤန့ၣ် အဝဲသ့ၣ်အိၣ်ဖှိၣ်သကိးလၢပှၤအဟံၣ်တၢၢ်စုစ့ၢ်ကီးန့ၣ်လီၤ. Miss Bridges and I have been to homes where we have seen 10 pairs of shoes outside the door at a Karen house. We know that's a good party. အဝဲ သးမါဒီးသးဝဲနီၤ Miss Bridges တၢ်လဲၤထံၣ်ဘၣ်လၢ ခီပညီဟံၣ်တနီၤနီၤ ဖဲသးလဲၤနုာ်လီၤတခီန့ၣ် သးထံၣ်လၢဟီၣ်ခိၣ်န့ၣ်အိၣ်ဝဲဒၣ် ဟီၣ်ခိၣ်န့ၣ် ခီဖံန့ၣ်အိၣ်ဝဲဒၣ်အစုၣ် 10 ဖဲန့ၣ်မ့ၢ်နီၤ သးလဲၤနုာ်လီၤသးထံၣ်လၢ တၢ်ဝဲဒၣ်ကမ့ၢ်ဝဲတၢ်လီၢ်လၢ ပှၤ party မ့ၢ်ဒၣ်လၢ အဂ့ၤဒိၣ်မးန့ၣ်လီၤ. Sometimes we see 20 pairs of shoes. That's a really big party. တဘျီတခီၣ်ပထံၣ်ဝဲဒၣ် အဝဲ ခီဖံအစုၣ် 20 လီၤ အဝဲန့ၣ်ဒီး ခီပညီ party ဝဲန့ၣ်ကဒိၣ်ထီၣ်တစဲးဒံး. And on occasion, we may see 30 pairs of shoes or more. We know that's a really big gathering. လၢတနီၤနီၤန့ၣ် တၢ်လဲၤလီၤသးထံၣ်လၢ ခီဖံအစုၣ်ကအိၣ် 30 ညါဝဲန့ၣ်ဒီး party လၢဖးဒိၣ်ဖးဒိၣ်ဒိၣ်မုၢ်မုၢ်န့ၣ်လီၤ. So we've talked about what the people did, what happened to them. Now we want to talk about what God did in their midst. အဝဲ ဖဲလၢပကွၢ်က့ၤဝဲန့ၣ် ပထံၣ်ဘၣ်လၢ ပှၤဂီၢ်မုၢ်သ့ၣ်တဖၣ်နီၤ ကစၢ်ယွၤအပှၤလၢညါသ့ၣ်တဖၣ်န့ၣ် မၤဝဲဒ်လဲၣ် ဒီးတၢ်ကဲထီၣ်အသးဒ်လဲၣ်နီၤ ပထံၣ်ဘၣ်. ဖဲန့ၣ်ပကတဲသကိးဘၣ်ဃးလၢ ကစၢ်ယွၤကမၤဝဲဒ်လဲၣ်န့ၣ်လီၤ. In verse 47, we read that God gave the church favor with all the people. ဖဲလၢလံာ်အဝဲမၤတၢ်အဆၢဒိၣ် 2 အဆၢဖိ 47 ဖဲန့ၣ်နီၤ တဲဝဲဒၣ်လၢကစၢ်ယွၤဟ့ၣ်လီၤဝဲဒၣ်အတၢ်ဘျုးတၢ်ဖှိၣ်သ့ၣ်တဖၣ်နီၤ ဆူပှၤဂီၢ်မုၢ်သ့ၣ်တဖၣ်ခဲလၢာ်အအိၣ်န့ၣ်လီၤ. This crossed over lines of culture or race or nationality, and God gave favor to the people. အဝဲန့ၣ်ကစၢ်ယွၤဟ့ၣ်ဝဲန့ၣ်ပာ်ဖျါထီၣ်ဝဲဒၣ်လၢခီပညီလၢ ဆူပှၤကလုာ်သ့ၣ်တဖၣ်ခဲလၢာ်လၢ လၢအမ့ၢ်ဝဲဒၣ်လုၢ်လၢ်လီၤဆီတၢ်ဒူၣ်တၢ်ဆၢတအိၣ်ဘၣ်မ့ၢ်နီၤ, တၢ်ဒူၣ်တၢ်ဆၢလၢခီပညီ လုၢ်လၢ်မ့ၢ်ဂ့ၤ ပှၤကလုာ်တကလုာ်တကလုာ်လီၤဆီမ့ၢ်ဂ့ၤန့ၣ် ကစၢ်ယွၤဟ့ၣ်လီၤဝဲဒၣ် အဝဲအတၢ်မုၢ်လၢ်ကွံာ်ဆူပှၤဂီၢ်မုၢ်တဖၣ်ခဲလၢာ်အဂီၢ်န့ၣ်လီၤ.